ဂဲၤဘၣ်လၢဂ့ၤန့ၣ်လၢဂ့ၤလၢဂ့ၤ ဒီပုၢ်ဒီဝဲၢ်ခဲလၢာ် တဲန့ၣ်ယၤဒ်ဒီး အိၣ်ဒီးကနၣ်ဒီးကနၣ်တၢ်ကစီၣ် ဒီးအဝဲဒၣ် ယကဒ်ကနၣ်တၢ်ကစီၣ်တက့ၢ်ကဲသိးဒီး အဝဲဒၣ် Radio Karen သ့ၣ်ဝဲသ့ၣ်ပာ်ဖျါဝဲဒၣ်တၢ်ကစီၣ်သ့ၣ်တဖၣ်မ့ၢ်နီၤ. အဝဲဒၣ် တၢ်ဂ့ၢ်ကီရကဲထီၣ်ဝဲဒၣ်လၢသုးက့လွံၢ် အဝဲဒၣ် KTLA ဒီးအဝဲဒၣ် KNLA ဘၢၣ်စၢၤတၢ်သဘံၣ်သဘုၣ်တၢ်ဖ့ၣ်ဆၢအိၣ်ထီၣ်မ့ၢ်နီၤ. အဃိန့ၣ် မ့ၢ်တၢ်လၢ ပမ့ၢ်ပှၤတကလုာ်အဃိအသိးဒီး ပကဲကမျၢၢ်တဂၤအသိးဒီး ဘၣ်ပသးတမုာ်ဘၣ်. ပထံၣ်မ့ၢ်တၢ်မ့ၢ်ဝဲဒၣ် တၢ်ကဲထီၣ်သးတခါ မ့မ့ၢ်တၢ်ကဲဘျုးဝဲဒၣ်လၢဒုၣ်ဒါသ့ၣ်တဖၣ် အတၢ်ဂီၤကၠိဂီၤခီၣ်အဂီၢ်လီၤမ့ၢ်နီၤ. ကဲဒုၣ်ဒါတၢ်ဂံၢ်တၢ်ဘါတခါလီၤ. အဃိန့ၣ် ကဲသိးပယဲယကဲကမျၢၢ်တဂၤအသိးဒီး ယအဲၣ်ဒိးတဲလၢ ဝဲဒၣ်တခီတခီဒီး အိၣ်ဘၣ်ထိၣ်ကစၢ်လိာ်သး ဒီးတဲသကိးလိာ်သးတၢ်ဒီးထံၣ်သကိးလိာ်သးဒီးတဲနၢ်ပၢၢ်သကိးလိာ်သးအါထီၣ် ဘၣ်ဃးလၢတၢ်ဂ့ၢ်ကီလၢဟဲကဲထီၣ်သးတခါအဖီခိၣ်န့ၣ် အဝဲဒၣ်ခိၣ်နၢ်ခံခီခံကပၤန့ၣ် ကကြၢးထံၣ်လိာ်သးတၢၣ်ပီၣ်သကိးသး ကသ့လၢကျဲဒ်လဲၣ်မ့ၢ်နီၤ. ဒီးတၢ်ဂ့ၢ်ဒီးယနၢ်ပၢၢ် လၢတဂၤခီဒီးတခီဒီးတၢ်နာ်လီၤသးတအိၣ်ဘၣ်. ခီဖျိလၢယဆိကမိၣ်လၢ တၢ်ထံၣ်လိာ်သး ဒီး တၢ်တၢၣ်ပီၣ်လိာ်သးဂံၢ်စၢ်အဃိန့ၣ် ဆိကမိၣ်လၢတခီတခီန့ၣ် တၢ်နၢ်ပၢၢ်လိာ်သးတအိၣ်ဘၣ် ဒီး တၢ်ပာ်ဒ့ၣ်ပာ်ကမၣ်သးတခီဒီးတခီမ့ၢ်နီၤ. အဃိန့ၣ် ကဲသိးဒီးတၢ်သ့ၣ်တဖၣ်အံၤန့ၣ် ကလီၤမၢ်က့ၤဝဲအဂီၢ်ဒ်န့ၣ် အဝဲဒၣ်ဒ်ကမျၢၢ်သ့ၣ်တဖၣ်နာ်က့အမူဒါအိၣ်စ့ၢ်ကီးလၢကဆီၣ်သခူဝဲဒၣ် တဂၤလၢအကျိၤအကျဲ ပှၤလၢအဝဲဒၣ် ဆဲးကျိးန့ၢ်လၢသုးက့လွံၢ်သ့ၣ်တဖၣ်ဒီး ခိၣ်နၢ်သ့ၣ်တဖၣ်ဒီးက ဟ့ၣ်ကူၣ်ဟ့ၣ်ဖးခိၣ်နၢ်သုးက့လွံၢ်သ့ၣ်တဖၣ်လၢကထံၣ်သးလၢ အဝဲဒၣ် KTLA မ့ၢ်ဂ့ၤ, ဒီးလၢ KTLA ပှၤလၢဆဲးကျိးန့ၢ်လၢ KTLA သ့ၣ်တဖၣ် ကမျၢၢ်သ့ၣ်တဖၣ်ဒီးကထီၣ်ဃူထီၣ်ဖိး ဒ်သိးဒီးအဝဲသ့ၣ်ခံခီခံကပၤလၢ ကထံၣ်လီၤအိၣ်သကိးသး တၢၣ်ပီၣ်တၢၣ်ပီၣ်သကိးလိာ်သးမ့ၢ်နီၤ. တၢ်ထံၣ်လိာ်သးကဒဲကဒဲဒီး ဆိကမိၣ်ဒီးတၢ်ဂ့ၢ်ကီတအိၣ်ဘၣ်. နာ်က့ဒ်န့ၣ် ပမုၢ်လၢ်တၢ်လၢပပှၤကလုာ်ကဃူကဖိးလီၤမ့ၢ်နီၤ. အဝဲဒၣ်တၢ်လီၤမုၢ်လီၤဖး ဒီးဒ်ပကွၢ်ပထံၣ်ဘၣ် စးလၢ 96 န့ၣ် ဘၣ်ယၤ ပပျံၤတၢ်ဖးဒိၣ်ညါ လၢပှၤကလုာ်တၢ်မၤသံမၤကွၢ်လိာ်သးကဒဲကဒဲ, တၢ်သွံၣ်လီၤဆှုညၣ်လီၤတဲာ်လၢပှၤကလုာ် ကဒဲကဒဲအဖီခိၣ်မ့ၢ်နီၤ. ကဲသိးဒီးတၢ်သ့ၣ်တဖၣ်အံၤသုတအိၣ်ထီၣ်အါထီၣ်လၢတဂ့ၤအဂီၢ်ဒ်န့ၣ် ပကတဲလၢပှၤကိးဂၤဒဲးအိၣ်ဒီးအမူဒါ ဒီးခိၣ်နၢ်သ့ၣ်တဖၣ်ကြၢးအိၣ်ဒီးအမူဒါလၢက အဝဲဒၣ်က ဂုာ်ကျဲးစၢး ထီၣ်ဃူထီၣ်ဖိးစၢၤအံၤမ့ၢ်နီၤ. အဝဲဒၣ် မ့ၢ်ကွၢ်ခံခီဒုဒီး လၢဝဲတခီလၢ KNLA တခီဒီး တဲဝဲလၢကိးထံၣ်လိာ်သးလၢ KTLA အီၤဒုဒီး တထံၣ်လိာ်သးဘၣ်. တၢ်တဲထံၣ်ဝဲသ့ၣ်ဘၣ် မ့ၢ်ကွၢ်လၢ KTLA တက့ၢ်အီၤဒီး အဝဲဒၣ်တဲလၢ ပှၤလၢမၤသကိးလၢအဒုၣ်ဒါသ့ၣ်တဖၣ်န့ၣ် မ့ၢ်ဒၣ်ဒုၣ်ဒါလီၤအဃိန့ၣ် အဃိန့ၣ် ကဲဝဲတၢ်ဂ့ၢ်ကီဖးဒိၣ်တခါလၢတၢ်ကဘၣ်ဘှါစ့အီၤတခါဖးဒိၣ်ပှဲၤညါ. သနာ်က့န့ၣ် ကဲသိးဒီးတၢ်ဂ့ၢ်သ့ၣ်တဖၣ်ဒုဒီး ပဘှါစၢၤကန့ၢ်အဂီၢ်ဒုဒီး ပမ့ၢ်ဒၣ်ပှၤကညီတကလုာ်ဃီလီၤ. ဒီး တသ့ဖဲသ့ဒီး တအိၣ်ဃူအိၣ်ဖိးမ့ၢ်နီၤ. အဝဲဒၣ်တၢ်ရ့ဒိၣ်န့ၣ်ခဲလၢာ်န့ၣ် မ့ၢ်ဒၣ်ခိၣ်နၢ်လီၤ. ယဆိကမိၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် မ့ၢ်ထံၣ်လီၤအိၣ်သကိးလိာ်သးဒီး မ့ၢ်တၢၣ်ပီၣ်တၢၣ်ပီသကိးလိာ်သးဒီး ဆိကမိၣ်လၢကမျၢၢ်သ့ၣ်တဖၣ်ဒီး အသးကခုဒီးကသူၣ်မံသးမုာ်ထၢဝဲလၢတၢ်အိၣ်ဃူအိၣ်ဖိးလၢဘျီဝဲမ့ၢ်နီၤ. အဃိန့ၣ် အဝဲဒၣ်လၢတၢ်ခးလိာ်သးကဲတဘျီညါအဂီၢ်ဒီး ပနၢ်ဟူဝဲဒၣ်လၢတၢ်ကစီၣ်ပူၤဒီးပာ်ဖျါဒ်န့ၣ် တဲမး ပကဲကမျၢၢ်ဘျီဒီး ပတဲတၢ်ဘၣ်နီၣ်အံၤဘၣ် ပှၤမ့ၢ်ခးလိာ်သးဒီးခးလိာ်သး ပထံၣ်ဒ်န့ၣ်လီၤ. သနာ်က့န့ၣ် ကဲသိးသုတခးလိာ်သးတဂ့ၤလၢၤအဂီၢ်ဒ်န့ၣ် အဝဲဒၣ်လိၣ်လၢခိၣ်နၢ်တၢ်ဖီခိၣ်သ့ၣ်တဖၣ်ကဘၣ်ထံၣ်လီၤအိၣ်သကိးလိာ်သးဒီး တဲနၢ်ပၢၢ်လိာ်သးလီၤမ့ၢ်နီၤ. အဝဲဒၣ် ပထံၣ်ဝဲလၢခိၣ်နၢ်သ့ၣ်တဖၣ်မး လဲၤထံၣ်လိာ်သးလၢပယီၤမ့ၢ်ဘူးဒၣ်ဒီး ကျဲၤဃုကျဲၤဖိသးလၢပယီၤဒုၣ်ဒါသ့ၣ်တဖၣ်ဘူးဒီး လၢပပှၤကဒဲကဒဲဘၣ် ပထီၣ်ဃူထီၣ်ဖိးလိာ်သးတဘူၣ်ဘၣ်လဲၣ်န့ၣ် ပမ့ၢ်တၢ်ဂံၢ်စၢ်ဖးဒိၣ်လၢပပှၤဒီတကလုာ်ကျါယါ. အဃိန့ၣ် တဘျီတခီၣ်ဒီးလၢ ယနၢ်ဟူဒီးယနၢ်ဟူ မ့ၢ်ကွၢ်လၢတက့ၢ်အီၤဒီးတဲတၢ်မ့ၢ်ယံၤ ကနၣ်ဘၣ်ယံၤ လၢတက့ၢ်အီၤတဲကနၣ်ဒီးဘၣ်ယံၤ တဘျီတခီၣ် ပကဲကမျၢၢ်လီၤဘၣ် နာ်အီၤပလဲၤခီတယၤတဘၣ်လၢၤဘၣ်. တၢ်တဲခဲလၢာ်မးယတဲတဘူၣ်လၢၤဘၣ် ကွၢ်တၢ်မၤသး ကလဲၤမးတဲတဘၣ်ဘၣ် တၢ်ပၢၢ်ဆၢတဘျီညါမ့ၢ် ပဒုးတၢ်လၢတၢ်မနုၤအဂီၢ်လဲၣ်ဒီး မ့ၢ်တၢ်ပၢၢ်ဆၢခိၣ်နၢ်သ့ၣ်တဖၣ်မ့ၢ်သ့ၣ်ညါဝဲစ့ၢ်ကီး အ target န့ၣ်မ့ၢ်တၢ်မနုၤလဲၣ်ဒီး ကဘၣ်ဆီၣ်လီၤပှီၢ်ဝဲဒၣ်ဒုၣ်ဒါန့ၣ် မ့ၢ်မတၤသ့ၣ်တဖၣ်လဲၣ်န့ၣ် မ့ၢ်ပလီၢ်သူၣ်ပလီၢ်သးကိးဂၤဒဲးဧါ. ယဲယၤဒုးတအိၣ်ဃူနီတခီဘၣ်. နာ်က့န့ၣ် ယဲယတဲဘၣ်တခါလၢ ဂုာ်ကျဲးစၢးအိၣ်ဃူအိၣ်ဖိးဒီး ထံၣ်လိာ်အိၣ်သကိးအသးလၢ ပပှၤကလုာ်တၢ်လဲၤထီၣ်လဲၤထီအဂီၢ်ဒီး ပပှၤကလုာ် အဝဲဒၣ်ကန့ၢ်တၢ်သဘျ့ချံချံမ့ၢ်နီၤ, အဝဲဒၣ်တၢ်ဃ့ၢ်မှံဟးဖျိး ပကွၢ်ပပှၤကလုာ်ဘၣ်ဃ့ၢ်တၢ်ကဲ ပကွၢ်ပသူၣ်တမုာ်သးတမုာ်မးဒီး ပသူၣ်တပှံသးတညီမး, မ့ၢ်တၢ်လၢလီၤသးဘၣ်ဒိဖးဒိၣ်ညါ, အဃိန့ၣ် တသ့ဖဲသ့ဒီး ပမ့ၢ်ဒၣ်ဒိၣ်တခိၣ်ပှဲၤကိးဂၤဒဲးလံ, ပကဆိကမိၣ်တၢ်လၢအထီ, ကဲသိးဒီးတၢ်ပၢၢ်ဆၢသ့ၣ်တဖၣ် သုတစံးထီၣ်တဂ့ၤမ့ၢ်နီၤ, အဝဲဒၣ်မၤ ကဲသိးသုတစံးထီၣ်မၤဖုၣ်လီၤန့ၢ်ပှၤတစဲးဖိမး, ပှၤအါတက့ၢ်ဒီးဒွးဝဲဒၣ်လၢတၢ်ဒုးဝဲလီၤ တၢ်ဒုးလၢခံကတၢၢ်တဘျီဒီး တၢ်ဒုးလၢခံကတၢၢ်တဘျီဒီး လၢကဒဲကဒဲ ငဲၤငါလိာ်သးဘျီ နကလဲၤတၢ်ဒုးလၢခံဘျီခါအံၤ မ့ၢ်ကဘၣ်ဒီး ပှဲၤနံၣ်လဲၣ်နီၤ, ကန့ၣ်လၢညါခါမးနၢ် တၢ်ဒုးကဲထီၣ်န့ၣ် ယကွၢ်အိၣ်ဝဲဒၣ် 74 နံၣ်လံဒီး မ့ၢ်ဆိကမိၣ်တၢ်ပၢၢ်ဆၢအတၢ်အိၣ်သးအံၤန့ၣ် မ့ၢ်ငဲၤငါငါလိာ်သးကဲဒီး မ့ၢ် ဘၣ်တဲယၤလဲၣ် မ့ၢ်ပသးပှၢ်ထီၣ် ပအီၣ်ပစံးပသံမးမ့ၢ် ကနဲဒံးတၢ်သဘျ့ဒံးဧါ, တယၤမးတဘၣ်ဘၣ်, ကွၢ်ခိၣ်နူာ်ဆါ ကဲကမျၢၢ်ဒီး ယံာ်လၢ သးတအိၣ် မၤစၢၤတၢ်လၢ သးတအိၣ်က့ၤလၢထံလီၢ်ကီၢ်ပူၤလၢၤဘၣ်, ပှၤကဲဝဲဒၣ်တၢ်သူၣ်ဘၣ်ဒိသးဘၣ်ဒိလၢကဒဲကဒဲ တၢ်နၢ်ပၢၢ်ကမၣ်လိာ်သး အိၣ်ဒ်အံၤဖီခိၣ်မ့ၢ်နီၤ, နမၤနတ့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 ဘျီဒီးကဲထီၣ်ဝဲလဲၣ်, အဝဲဒၣ် အိၣ်ထဲပာ်ထီၣ်ထီသးလၢလဲၤဘျီမၤယဲလဲၣ် ကဲဝဲဟီၣ်ခိၣ်ဖိ ကဲဟီၣ်ခိၣ်ဖိဒီး ဟဲအိၣ်လၢဟီၣ်ခိၣ်ချၢဒီး ဘၣ်ဝံတၢ်ဝံတၢ်ယိာ်တခါ ဖးနးညါ လၢကဘၣ်ထီၣ်ဖူထီၣ်ဖိလီၤ. တဲဃုာ်တၢ်မုာ်အါဘၣ်, ပကနၣ်လၢတၢ်ကစီၣ်ဝဲနီၤ, လၢ KIC ပာ်ဖျါဝဲ ပကနၣ်ပျီ ဘၣ်ခဲအံၤန့ၣ်မ့ၢ်ဝဲကညီကွဲးလံလိၤလီၤ Radio Karen. ဒီပုၢ်ဝဲၢ်ဒိကနၣ်တၢ်ဖိခဲလၢာ်သ့ၣ်, အခဲအံၤတၢ်ဂ့ၢ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် KNU သုးက့လွံၢ် သုးထီၣ်ဘိးဘၣ်ရၤလီၤဝဲလၢ သုးဖိလၢအအိၣ်လၢ KTLA အဖီလာ်သ့ၣ်တဖၣ် ခးထီၣ်ကွံာ်ဝံၤအလီၢ်ခံ တၢ်ဒုးကဲထီၣ်ဝဲဒၣ်လၢခံခီခံကပၤအဂ့ၢ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢသုးက့လွံၢ် သုးထီၣ်ဘိးဘၣ်ရၤလီၤဝဲလၢ သုးဖိဒီး PDF လၢအအိၣ်လၢ KTLA အဖီလာ် လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်အဲၣ်ခွံသ့ၣ်တဖၣ် ကထုးဖးသးဟးထီၣ်ကွံာ်တက့ၢ်ဝံၤအလီၢ်ခံ တၢ်ဒုးကဲထီၣ်ဝဲဒၣ်လၢခံခီခံကပၤအဘၢၣ်စၢၤအဂ့ၢ် KTLA တကပၤပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. ဖဲလါယနူၤအါရံၤ 31 သီနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့လွံၢ် သုးထီၣ်ဘိးဘၣ်ရၤလီၤဝဲလၢ တၢ်ပၢၢ်ဆၢသုးဖိတဖၣ် ကဟးထီၣ်ကွံာ်ဘၣ်လၢသုးခိၣ်အဲၣ်ခွံအဖီလာ်ဝံၤအလီၢ်ခံ ဖဲမဟါမုၢ်ဆါခီ 10 နၣ်ရံၣ်အဆၢကတီၢ်န့ၣ် KNLA သုးက့လွံၢ် ဟဲခးအဝဲသ့ၣ်လၢအဝဲသ့ၣ်တၢ်အိၣ်ခိးလီၢ် ဖဲထံမိၢ်ပှၢ်တၢ်လီၢ်လီၤဆီအဂ့ၢ် KTLA သုးရ့ၣ် 3 သုးဒ့ 8 အသုးဒ့ခိၣ် သုးခိၣ်စိစီၤစၣ်ကညီစံးဝဲဒ်အံၤန့ၣ်လီၤ. မ့မ့ၢ်အနီၢ်ကီၢ်လံ သရၣ်လိာ်သးဝံၤလံအနီၢ်ကီၢ်လၢပပှၤန့ၣ် လိာ်ဝံၤတဂၤမး ပပှၤသံဝံၤတဂၤ ဖဲဝၣ်ကျါမး တၢ်ဖဲဝၣ်ကျါသဝီကီးလၢ လၢဝၣ်ကျါလၢတၢ်တဲဝဲ တခါန့ၣ် အဝဲပာ်လၢထံမိၢ်ပှၢ်လီၤဆီဟီၣ်ကဝီၤမးတၢ် အဝဲန့ၣ် ပတခီဖိန့ၣ် အဝဲသ့ၣ်လဲၤခီဒီး ဖဲန့ၣ်သၢဂၤဒီး ပာ်လုၢ်ဃုဂၤမး လဲၤခီဒီးဖဲန့ၣ်ဃုဂၤန့ၣ်ဒီး အဝဲ သုးက့လွံၢ်အကါန့ၣ် ဟဲဝဲဒၣ်ခံခိၣ်န့ၣ်ဒီး အဝဲသ့ၣ်လဲၤဃီၤဒီး အဝဲသ့ၣ်လဲၤဝဲန့ၣ်ဒီး ပှၤခးအီၤလၢသရၣ် ခးကမၣ်ဒ်တမ့ၢ်ဘၣ်သရၣ် အနီၢ်ကီၢ်ဒ်အဝဲသ့ၣ်ဒ် တၢ်တဲဝဲဒၣ် အဝဲသ့ၣ်ကဘၣ်ဆှံပှၤဒီး သ့ၣ်ညါလီၤသးလီၤမး ပခီတၢ်ဖဲန့ၣ်ဖဲန့ၣ်န့ၣ် အဝဲသ့ၣ်ညါဝဲလီၤ. ဒီးအဝဲသ့ၣ်အနီၢ်ကစၢ်နာ်က့ တဲဝဲလၢအဝဲသ့ၣ်နာ်က့ ကခီပယီၤ ကဆှံပယီၤ ကခးပယီၤဒ်သိးသိးလီၤ. အဃိန့ၣ် ပှၤပပှၤဒီးတဘၣ်သူၣ်ဘၣ်သးဘၣ်န့ၣ် အဝဲသ့ၣ်ဟဲထီၣ်အီၤန့ၣ်ဒီး မီထိၣ်ထံခိၣ်န့ၣ်ဒီး ပပှၤလဲၤဃီၤန့ၣ်ဒီး ပပှၤလဲၤန့ၣ်ဒီး အဝဲသ့ၣ်ခးဝဲဖဲန့ၣ်ဒီး ပပှၤဒုးခးဆၢအီၤယဲၢ်ဘီမး ပပှၤဒုးခးဆၢအီၤယဲၢ်ဘီဒီး ဃ့လီၤပှၤ ပပှၤဃုဂၤလီၤဒီး မ့မ့ၢ်လီၤဒီး အမံၤလၢဖိဒၣ်ဘုးမး ဖိဒၣ်ဘုးမ့ၢ်ဝဲဒၣ် 16 တခိၣ် အဝဲလဲၤသရၣ်မး 16 တခိၣ်ဒီး တကဒၢတခိၣ်ဒီး ကဲအီၤခံဖျၢၣ်မး လၢတၢ်ခးလိာ်သးဘျီဝဲန့ၣ်န့ၣ် KTLA တကပၤသံဝဲဒၣ်တဂၤအသိး ကျိ 16 တခိၣ်, ကျိဖုၣ်တရံးဒၢတခိၣ်, ဒီးဆဲးကတိၤတၢ်ခံဖျၢၣ် KNLA မၤန့ၢ်ဝဲဒၣ်အမဲာ်ညါ တကီၢ်ခါခဲအံၤ ခံခီခံကပၤတၢ်ဖ့ၣ်ဆၢအိၣ်ဝဲဒၣ်အဖီမုၢ်ဒီး အဝဲသ့ၣ်နၢ်ဟူပှၤကမျၢၢ်စံးဝဲလၢ KNLA အတၢ်ရဲၣ်တၢ်ကျဲၤအိၣ်လၢ ကဒုးဖျိကွံာ်ဝဲကယဲၢ် KTLA လၢအဝဲသ့ၣ်ထံၣ်ဝဲသ့ၣ်တဖၣ်အဂ့ၢ် သုးခိၣ်စိစီၤစၣ်ကညီတဲအါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးဒီးခံခီခံကပၤတၢ်ခးလိာ်သးဘျီဝဲန့ၣ် ကညီကွဲၤလ့လိၤဆဲးကျိးသံကွၢ်ဝဲဒီးသုးက့လွံၢ်ဘၣ်ဆၣ် ပှၤလၢမူဒါအိၣ်တဲတၢ်ခွဲးယာ်အိၣ်သ့ၣ်တဖၣ် လဲၤတလၢတၢ်အဃိ ပှၤလၢကစံးဆၢတၢ်တအိၣ်နီတဂၤဘၣ်အဂ့ၢ် စံးဘၣ်ဝဲကညီကွဲၤလ့လိၤန့ၣ်လီၤ. KTLA လၢသုးခိၣ်အဲၣ်ခွံထီၣ်ခိၣ်ရိၣ်မဲဝဲတဖုအံၤ တၢ်သဘံၣ်သဘုၣ်ကဲထီၣ်ဝဲဒီး KNU သုးက့လွံၢ်အိၣ်ဝဲဒၣ်ခဲအံၤခဲအံၤအသိး ဘၣ်ဃးဒီးတၢ်မၤသံကမျၢၢ်တၢ်ဂ့ၢ်စ့ၢ်ကီး ခံခီခံကပၤတၢ်ပာ်ဒ့ၣ်ပာ်ကမၣ်လိာ်သးအိၣ်ဝဲဒၣ်အမဲာ်ညါ ခံဖုအဘၢၣ်စၢၤဖီၣ်ဒုးဃာ်လိာ်သး ခးလိာ်သးအိၣ်ဝဲဒၣ်ခဲအံၤခဲအံၤန့ၣ်လီၤ. တကတီၢ်ဃီ ဘၣ်ဃးဒီး 31 သီ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့လွံၢ် အလံာ်ဘိးဘၣ်ရၤလီၤဝဲန့ၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးဝဲၤလီၢ်ခိၣ်သ့ၣ်စ့ၢ်ကီး တူၢ်လိာ်အိၣ်ဘှံးဝဲဒၣ်အဂ့ၢ် ထုးထီၣ်ဘိးဘၣ်ရၤလီၤဝဲဒၣ်အလံာ်တၢ်ပာ်သးတဘ့ၣ်ဖဲမဟါကဝဲဒၣ်စ့ၢ်ကီးန့ၣ်လီၤ. KNU သုးက့လွံၢ်အလံာ်ဘိးဘၣ်ရၤလီၤဝဲန့ၣ်န့ၣ် ဘၣ်လိာ်ဖိးဒ့ဝဲဒီးတကီၢ်ခါတၢ်အိၣ်သးခဲအံၤအဃိန့ၣ် KNLA သုးဝဲၤလီၢ်ခိၣ်သ့ၣ်တူၢ်လိာ်ဝဲဒၣ်အဂ့ၢ် ဖဲပဒုၣ်ပဒုၣ်ဒါခိၣ်သ့ၣ်သုးမီၤစိရိၤအခါန့ၣ် PDF သ့ၣ်တဖၣ်ကအိၣ်ဘၣ်လၢ ကီၢ်ရ့ၣ်သုးက့ဒၣ်ဝဲစုာ်စုာ် အတၢ်ပၢဆှၢရဲၣ်ကျဲၤအဖီလာ်ဒီး ဖုသကွၢ်ထဲဒုးယၤတၢ်ထံၣ်တဂ့ၤ. မ့မ့ၢ်တခီကွၢ်ဃုာ်ဒီးထံရူၢ်ကီၢ်သဲးတၢ်ထံၣ်တက့ၢ်န့ၣ် KNLA သုးဝဲၤလီၢ်ခိၣ်သ့ၣ်အဆီတခူထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်မ့ၢ်နီၤ တၢ်ဂ့ၢ်စဲးပကွၢ်လၢခီၣ်ထံးခါန့ၣ် ကွၢ်တဘျီတဘျီ လၢ အဝဲဒၣ်တၢ်သ့ကျိမ့ၢ်ဂ့ၤဧါ မ့ၢ်တခီတခီတဲလိာ်သးလၢမ့ၢ် အဝဲတဂၤအကျိဧါ မ့ၢ်အဝဲတဂၤအကျိဧါ အဃိန့ၣ် ကဲဝဲဒၣ် တၢ်ထံၣ်ကမၣ်လိာ်သးလၢနအိၣ်ထီၣ်လၢယကွၢ်တဘျီလီၤ. တၢ်အံၤဒ်ယဘၣ်ကိၢ်ဘၣ်ဂီၤ တၢ်အံၤမ့ၢ်ပပှၤကလုာ် မ့ၢ် ညံခွဲးခွါလိာ်သးကဲဒီး မ့ၢ်သ့ၣ် တၢ်ဖ့ၣ်ဆၢကအိၣ်ထီၣ်တကးဘၣ်န့ၣ် တၢ်ခးလိာ်သးကအိၣ်အါထီၣ်လီၤ. လီၤပျံၤဒိၣ်မး ပခီဖျိလၢကျိဃုခိၣ်နွံခိၣ်အဃိဒီး ပပှၤကလုာ်ဒီး ဘၣ်အ့ၣ်လိာ်သး ဘၣ်ဝးလိာ်သး ဘၣ်ခးလိာ်သံလိာ်သး နီၢ်နီၢ်ဒီးကျိဃုခိၣ်နွံခိၣ်အီၤဒီးန့ၣ် တမ့ၢ်လၢ ထဲန့ၣ်ဘၣ် မ့ၢ်ကျိလၢအကယၤလၢအကထိဒီး ပကတဲတမံၤ အ့ၣ်လိာ်ဝးလိာ်သး တၢ်တခါ ကျိဖိဃုခိၣ်နွံခိၣ် ဂ့ၤငါလိာ်သးဘျီ ဘၣ်တဲဘၣ်ကလဲၤမးယတယာ်တဘၣ်လၢ ခိၣ်နၢ် လၢတၢ်ဖီခိၣ်သ့ၣ်တဖၣ်မၤဝဲဒ်လဲၣ်တကျၢၤယဘၣ်. အတခီတခီဒီး နီၢ်နီၢ်ဒီး ကျိဃုခိၣ်နွံခိၣ်ဒီး မ့ၢ်တခးလိာ်သးဘၣ်က့ၤကတၢၢ်လီၤမးနီၤ. မ့ၢ်ဆိကမိၣ်လၢ ပကထီၣ်ယါလၢဒုၣ်ဒါန့ၣ် ကဂ့ၤဒိၣ်အီၤဆိကမိၣ် ကျိဃုခိၣ်နွံခိၣ်ဒီး ဆိကမိၣ်လၢခံတပတီၢ် မၤဆိလၢတၢ်ဂ့ၢ်တပတီၢ်တမၤဘၣ် မၤဆိလၢအ့ၣ်လိာ်သးလီၤ. ကကဲဒဲးသမါအိၣ်နီတဂၤဘၣ် ပှဲၤထိသီၣ် တပုၢ်တသီၣ်ဘၣ်ကဲတကွၢ်ဘၣ်ဒိဆါဒီး အဃိန့ၣ် နဂၤန့ၣ် တၢ်ခဲလၢာ်ဒီး ပစူလီၤမး ပှၤဘၣ်ဒိနၤကတၢၢ်န့ၣ်ကမျၢၢ် ဒီးပပှၤဒီတကလုာ်လီၤ. ပှၤအိၣ်လၢ ပှၤတဲကျိာ်တဘၣ်ဘၣ် ပှၤလၢအတဲပကျိာ်တဘၣ်ဘၣ်ဆၢနၤန့ၣ် သူၣ်ခုသးခု ပှၤဒုၣ်ပဒါသူၣ်ခုသးခု ပှၤလၢအဆံးလီၤအစှၤမ့ၢ်ဒၣ်ပပှၤကလုာ်လီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး အအိၣ်လၢတၢ်ပူၤန့ၣ် မ့ၢ်ပှၤလၢအမူဒါဒိၣ်နီၢ်မး လၢကကျဲၤဃူကျဲၤဖိးလိာ်အသးမးနီၤ. အဝဲဒၣ်ပကဲကမျၢၢ်ဒီး ဆိကမိၣ်ပတဲနၤသ့ၣ် တမ့ၢ်အကဟူလၢအနၢ်ပူၤဘၣ်အံၤ ဆိကမိၣ်လၢ ခိၣ်နၢ်တခီတခီဒီး ထိၣ်ကစၢ်လိာ်သး နၢ်ပၢၢ်လိာ်သး ပာ်ဂံၢ်ပာ်ဘါလိာ်သး ဟ့ၣ်ကူၣ်ဟ့ၣ်ဖးလိာ်သး ဒီးလူၤကနၣ်ထွဲလိာ်သး ဒီးမၤသကိးလၢ တၢ်ဃူတၢ်ဖိးအကျဲ ဒ်သိးဒီးပကန့ၢ်တၢ် ပန့ၢ်ကဒါပထံပကီၢ်လၢအဆိအချ့မးနီၤ. လီၤဆီဒၣ်တၢ်လၢသုးက့လွံၢ်တကပၤ မ့ၢ်တကးဘၣ်န့ၣ် လၢသုးက့ဃၣ်ဃၢၤနာ်က့ဒီး ကညီဖီၣ်စုကဝဲၤအိၣ်ဒီဒူၣ်အံၤ လၢလီၤမုၢ်လီၤဖးသ့ၣ်တဖၣ်ဒီး ကပှဲၤထံတၢ်ဂ့ၢ်သ့ၣ်တဖၣ်အံၤ ဒီးကနၢ်ပၢၢ်အါထီၣ်ယပှၤကလုာ်အဂီၢ် ဒီးကျဲးစၢး ထီၣ်ဃူထီၣ်ဖိးလိာ်အသး လၢတၢ်ကဒုးလီၤပှီၢ်ဒုၣ်ဒါ တၢ်ဂ့ၢ်ခိၣ်သ့ၣ်တခါမးနီၤ ပကဆိကမိၣ်အီၤထံထံ လၢတၢ်ပၢၢ်ဆၢတဘျီညါ ပဆိကမိၣ်တၢ်မ့ၢ်တထံဘၣ်ဒီး ပှၤဘၣ်ဃ့ၢ်လၢပှၤထံပှၤကီၢ်အိၣ်ဒၣ်ပဝဲဒၣ် ဒီးကမျၢၢ်လၢအအိၣ်တ့ၢ်သ့ၣ်တဖၣ်လၢကဘၣ်ဃ့ၢ်ဆူမဲာ်ညါလီၤ. ခဲကဒီး ကမျၢၢ်တအိၣ်ဘၣ်ဒီး သုအိၣ်မူတသ့ယံာ်ဘၣ်. အဃိအိၣ်ထဲသုးလၢလဲၤတသ့ယံာ်ဘၣ်အဃိန့ၣ် ပဘၣ်ဆိကမိၣ်တၢ်လၢအထီ ပာ်ဂံၢ်ပာ်ဘါအကိးဂၤဒဲး လၢပကန့ၢ်က့ၤဝဲဒၣ်ပတၢ်သဘျ့ ထိၣ်ဃူထိၣ်ဖိးလိာ်သးမးနီၤ. တၢ်သ့ဝဲသ့ဒီးမၤအၢကျဲးစၢးတုၤလၢပဃူပဖိး တုၤလၢပန့ၢ်တၢ်သဘျ့နီၤ. တဲအါ တဲတဘၣ်လဲၣ် ပတအိၣ်လၢပှၤကျါဘျီ ပတဲတၢ်တယာ်တဘၣ်ဘၣ်နီၤ. တၢ်ဘျုးနီၤ ယဆိၣ်ဂ့ၤ.